ကဲ ဂီၤလၢအဂ့ၤကဒါအသီတဘျီနီၤ, နံၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ, ဂီၤလၢအဂ့ၤကဒါအသီတဘျီ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. တနံၤညါအံၤတၢ်ကစီၣ်န့ၣ်နီၤ မ့ၢ်ဝဲဒၣ်ထံလီၢ်ကီၢ်ပူၤတၢ်ကစီၣ်လၢတၢ်ဒုးတၢ်ယၤကစီၣ် တၢ်ဒုးတၢ်ယၤသနၢၣ်နီၤ. အဃိန့ၣ် ဒ့မုၢ်သုးက့လွံၢ်သးအိၣ် ဒုးသ့ၣ်ညါဘၣ်ပဝဲ ကိးဒံကိးနီၢ်ဂၤဒဲးလီၤနီၤ. အဃိန့ၣ်ဝံသးစူၤနီၤ အဝဲဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢအဟဲနုာ်လီၤသ့ၣ်တဖၣ်န့ၣ်နီၤ သုက share န့ၢ်ဒ့မုၢ်သုးက့လွံၢ်နီၤ. ဘၣ်မနုၤလၢဒ့မုၢ်သုးက့လွံၢ် အဝဲမ့ၢ်ကန့ၣ် ယတဲသဝီလံနီၤ, ဘၣ်ဆၣ်သနာ်က့န့ၣ် ခီဖျိလၢအန့ၣ်ခါဘၣ်ဃးလၢတၢ်ဆီၣ်ထွဲမၤစၢၤအသနၢၣ်အဃိသတးန့ၣ်ဒီး ပတတဲပိာ်ထွဲလိာ်သးဖဲအံၤဘၣ်နီၤ. ဒ့မုၢ်သုးက့လွံၢ် share ခဲလၢာ်လီၤနီၤ လၢယတၢ်အိၣ်ပူၤနီၤ. အဝဲဒ်သိးဒီပုၢ်ဒီဝဲၢ်မိၢ်ပၢ်သရၣ်သမါကထံၣ်ဝဲဒၣ်အဂီၢ် ကသ့ၣ်ညါဝဲဒၣ်အဂီၢ်နီၤ. ကဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤနီၤ, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ, စံးဘျုးကစၢ်ယွၤဒိၣ်မးလၢပမူဒံးပှၤ, ဒုးမၤပှၤလၢနီၤ ပပှၤကလုာ်အတၢ်ဖံးတၢ်မၤ, ဒီးဒုးအိၣ်မူဒံးပှၤ, ဒီးဟ့ၣ်ပှၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပကမၤတံၤမၤသကိးဘၣ်တၢ်လၢပပှၤကလုာ်အဂီၢ်နီၤ. အဃိသတးန့ၣ် ပစံးဘျုးဘၣ်နီၤ, ကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး ဒ့မုၢ်သုးက့လွံၢ်အဲၣ်ဒိးတဲဒ်အံၤန့ၣ်နီၤ, လၢတနံၤညါအံၤတၢ်ကစီၣ်နီၤ, လၢတနံၤညါအံၤတၢ်ကစီၣ်န့ၣ်နီၤ, မ့ၢ်ဝဲဒၣ်တၢ်ဟ့ၣ်ပလီၢ်ဝဲဒၣ်နီၤ, မ့ၢ်ဝဲဒၣ်တၢ်ဟ့ၣ်ပလီၢ်လၢပထံလီၢ်ကီၢ်ပူၤကိးတီၤဒဲးနီၤ. ခဲအံၤန့ၣ် ပယီၤသုးဒုၣ်ဒါမီၤစိရိၤနီၤ, ပဒုၣ်ဒါပယီၤသုးမီၤစိရိၤ အဝဲသ့ၣ်နီၤ အတၢ်ဖံးတၢ်မၤလၢကဒွဲၣ်အူအီၣ်ဝဲဒၣ်ပပှၤကလုာ်ပပှၤကညီအဟံၣ်အဃီန့ၣ်လီၤ. ခဲခဲအံၤန့ၣ်နီၤ, အသ့ၣ်နီၤ အိၣ်ဒီးအတၢ်တိာ်ပာ်ဝဲဒၣ်လၢကဒွဲၣ်အူဝဲဒၣ် ကညီအဟံၣ်အဃီနီၤ ကိးတီၤဒဲးန့ၣ်လီၤ တဲဝဲဒၣ်. အဃိန့ၣ် ဝံသးစူၤသုက share ဘၣ်န့ၣ် ဒ့မုၢ်သုးက့လွံၢ်လၢနီၤ ပဝဲကိးဒံကိးနီၢ်ဂၤဒဲး သဝီဖိလၢအအိၣ်ဒံးလၢနီၤ အထံလီၢ်ကီၢ်ပူၤလၢတနီၤနီၤတစံၣ်ဒီးဒံးဘၣ်န့ၣ်နီၤ, ဒီးတနီၤနီၤတဃ့ၢ်ဒံးဘၣ်န့ၣ် ဝံသးစူၤအိၣ်မံခံမံသပ့ၤတဂ့ၤ, အိၣ်ကတဲာ်ကတိၤသုသးနီၤ, အိၣ်ကတဲာ်ကတိၤသုသးလၢနီၤ ဒုၣ်ဒါအတၢ်ကူၣ်ထီၣ်ဖးလီၤနီၤ. ခဲခဲအံၤန့ၣ် ပယီၤသုးဒုၣ်ဒါအတၢ်ကူၣ်ထီၣ်ဖးလီၤလၢနီၤ ကဒွဲၣ်အူထီၣ်ဝံၤပှၤကညီ ဒီးကမၤပျီဝံၤပှၤကညီကလုာ်လီၤနီၤ. အဃိန့ၣ် ဒ့မုၢ်သုးက့လွံၢ်ဒိးန့ၢ်ဘၣ်တၢ်ကစီၣ်တနံၤညါအံၤနီၤ ဘၣ်ဃးလၢဒုၣ်ဒါပယီၤသုးမီၤစိရိၤ ကဒွဲၣ်အူဒီးကညီအဟံၣ်နီၤ, ကဒွဲၣ်အူဒီးကညီဖိအဟံၣ်အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါကလၢတၢ်ပလီၢ်သးလၢခံလၢ သနာ်က့န့ၣ်နီၤ ဒုၣ်ဒါပယီၤသုးမီၤစိရိၤအဲၣ်ဒိးမၤအုမၤသီ အဲၣ်ဒိးဒုးဝဲ အဲၣ်ဒိးမၤဟးဂီၤဒ်လဲၣ်ကမၤဒၣ်ဝဲ မုၢ်နံၤခံကတၢၢ်အပူၤအလဲလၢအဝဲသ့ၣ်စ့ၢ်ကီးန့ၣ် ကဘၣ်ဒိးန့ၢ်ဘၣ်က့ၤဝဲန့ၣ်နီၤ အိၣ်ကတဲာ်ကတိၤစ့ၢ်ကီးအသးလီၤ. အဃိသတးန့ၣ် ခဲခဲန့ၣ် ဒ့မုၢ်သုးက့လွံၢ်အဲၣ်ဒိးတဲဒ်အံၤ နီၤ ဘၣ်ဃးလၢ ဒုၣ်ဒါအတၢ်ကူၣ်ထီၣ်ဖးလီၤတခါအံၤ တမ့ၢ်လၢခဲခဲအံၤလၢၤဘၣ်နီၤ. သဝီဖိအဟံၣ်အဃီန့ၣ် ဒွဲၣ်အူဝဲအါမးလီၤ. ဒ်သိးပမ့ၢ်ဘၣ်ကွၢ်လၢသုးက့လွံၢ်ဖဲ တၢ်ကဲထီၣ်သးန့ၣ်မး ဖဲထံမဲာ်ဘီသဝီန့ၣ်နီၤ အဒွဲၣ်အူထီၣ်ဝဲဟံၣ်အိၣ်ဃီလီၤ. ဒီးပထံၣ်ဘၣ်လၢနီၤ ဖဲလါထီၣ် 4 သီနီၤ ဖဲလါထီၣ် 4 သီ 7 လါဘၣ် 2022 အဆၢကတီၢ်စ့ၢ်ကီးန့ၣ် ပထံၣ်ဘၣ်လၢ ပယီၤသုးမီၤစိရိၤစ့ၢ်ကီးနီၤ တၢ်ဒုးတၢ်ယၤအိၣ်ထီၣ်ဝဲလၢနီၤ လၢသဝီလၢအမ့ၢ်ဝဲဒၣ်နီၤ ထံမဲာ်ဘီသဝီဖဲ ဟါခီ 6 နၣ်ရံၣ်နီၤ ဟါခီ 6 နၣ်ရံၣ်န့ၣ် တၢ်ဒုးတၢ်ယၤအိၣ်ထီၣ်ဖဲန့ၣ်တဘျီ ဝံၤတတဲဒီးနီၤ တနံၤဃီအတီၢ်ပူၤဝဲန့ၣ်နီၤ ဖဲနီၤ ပတီၢ်နီၤ ပတီၢ်နၣ်ယံာ်နီၤ ပတီၢ်နၣ်ယံာ်န့ၣ်နီၤ ဖဲ 4 နၣ်ရံၣ် 13 မံးနံး ဟါခီန့ၣ် တၢ်ဒုးကဲထီၣ်က့ၤဒီးတဘျီ ဖဲဖဲန့ၣ် ပထံၣ်ဘၣ်လၢသဝီဖိသ့ၣ်တဖၣ်ဖဲဖဲန့ၣ်နီၤ အဝဲသ့ၣ်စ့ၢ်ကီးဘၣ်အိၣ်လၢတၢ်ပျံၤတၢ်ဖုး ဘၣ်အိၣ်လၢတၢ်ဃံဃူသူၣ်ဃံဃူလဲၣ်နီၤ ဝံၤတတဲဒီးတၢ်အီၣ်တၢ်အီန့ၣ်နီၤ လဲၤတတုၤဘၣ်နီၤ တၢ်လိၣ်တိၤန့ၣ်နီၤ ပှၤဆှၢဒီးတညီဘၣ်နီၤ မ့ၢ်မၤစၢၤန့ၣ် ကဘၣ်ဆှၢဝဲတၢ်မၤစၢၤလၢတိၢ်လၢဟံၣ်တဖျၢၣ်ဝဲတဖျၢၣ်ဝဲ အတၢ်ဆီၣ်ထွဲမၤစၢၤနီၤ ဝံၤတတဲဒီးအဝဲသ့ၣ်ဘၣ်ဃုပူၤ ဃုအီၣ်ကဒါက့ၤတၢ်န့ၣ် ကဲဝဲတၢ်ဂ့ၢ်ကီတကဲး ဝံၤဒီးပမ့ၢ်ဘၣ်ကွၢ်န့ၣ် ခဲခဲန့ၣ် ဒုၣ်ဒါဟဲအါထီၣ်နီၤ ဒုၣ်ဒါဟဲအါထီၣ်ဝဲဒၣ်နီၤ လၢတၢ်လိၣ်ဝဲန့ၣ်နီၤ ဖဲဒၣ်ထံမဲာ်ဘီသဝီန့ၣ် ဒုၣ်ဒါဟဲအါထီၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ 200 ဘျဲၣ်လံနီၤ သဝီတဖျၢၣ်ဝဲန့ၣ်နီၤ အဃိသတးန့ၣ်ဒီး ပမ့ၢ်ဘၣ်ကွၢ်န့ၣ်နီၤ ဒုၣ်ဒါအနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် အဂံၢ်သ့ၣ်တဖၣ်န့ၣ်နုာ်နီၤ ခီဖျိလၢတၢ်စုကဝဲၤမ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤန့ၣ်နီၤ ဒုၣ်ဒါသ့ၣ်တဖၣ်န့ၣ်နီၤ အိၣ်ဝဲလၢလၢပှဲၤပှဲၤလီၤ. အဃိန့ၣ် ပဝဲလၢကညီကလုာ်သ့ၣ်တဖၣ်အံၤန့ၣ်နီၤ ပလိၣ်ဘၣ်လၢနီၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ကပာ်ဖှိၣ်ဝၢ်ဖှိၣ်ဒီးက့ၤအသး ကမၤတံၤမၤသကိးအသးလၢတၢ်သးတဖျၢၣ်ဃီ ဒုၣ်ဒါနီၣ်ဂံၢ်နီၣ်ဒွးမ့ၢ်အါ ဒုၣ်ဒါတၢ်စုကဝဲၤမ့ၢ်အါ ဘၣ်ဆၣ်သနာ်က့န့ၣ်နီၤ ပမ့ၢ်အိၣ်ဒီးတၢ်သးတဖျၢၣ်ဃီ ပမ့ၢ်အိၣ်ဒီးတၢ်မၤတံၤမၤသကိးနီၤ ပမ့ၢ်အိၣ်ဒီးတၢ်နၢ်ပၢၢ်လိာ်သးန့ၣ်နီၤ ဒီးပမ့ၢ်အိၣ်ဒီးတၢ်ဃူတၢ်ဖိးန့ၣ် ဒုၣ်ဒါန့ၣ်မၤအၢမၤသီပှၤတန့ၢ်ဘၣ် ဒုၣ်ဒါန့ၣ်နုာ်အီၤပှၤတန့ၢ်ဘၣ်မး. အဃိန့ၣ်လိၣ်အဝဲလၢပဝဲတခီဒီးတခီနီၤ အတၢ် ဆီၣ်ထွဲမၤစၢၤအတၢ်ဟ့ၣ်ဂံၢ်ဟ့ၣ်ဘါလိာ်သးဒီးအတၢ်သးတီလိာ်သးလီၤမး လၢတၢ်မၤတံၤမၤသကိးန့ၣ် အခဲအံၤန့ၣ် ပထံၣ်ဘၣ်လၢ သုးက့ကိးဘ့ၣ်ဒဲးန့ၣ် လၢဘၣ်ကွၢ်ဆၢၣ်မဲာ်န့ၣ်မး ပပှၤကလုာ်သ့ၣ်တဖၣ်ဘၣ်စံၣ်မှံဟးဖျိးဘၣ်ကဲထီၣ်ပှၤဒိးခးသဲးတဖၣ်န့ၣ် အါအါဂီၢ်ဂီၢ် တၢ်နးတၢ်ဖှီၣ်သ့ၣ်တဖၣ်အံၤနီၤ တမ့ၢ်လၢခဲခါခဲအံၤလၢၤဘၣ်အဃိန့ၣ် ပကွၢ်န့ၣ်မ့ၢ်တၢ်သးဘၣ်အၢတခါလၢဒုၣ်ဒါသူဝဲဒၣ်ပပှၤကလုာ်လီၤ. အဃိဒၣ်န့ၣ်မး ပကဆိကမိၣ်သကိးလၢ ပခိၣ်ပနၢ် ကိးနီၢ်ဂၤဒဲးလၢအမၤတံၤမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ကြၢးလၢအဝဲသ့ၣ်ဃၣ်ကဒါက့ၤအသး ကြၢးလၢအဝဲသ့ၣ်မၤကဒါက့ၤတၢ်ဖံးတၢ်မၤလၢတၢ်ဘျုးသဲစးလၢ ကဂဲၤဆၢထၢၣ်ဒီးအိၣ်ဃူအိၣ်ဖိးအပှၤကလုာ် ဝံၤဒီးဒ်မ့ၢ်သုးက့လွံၢ်တဲနီၤ ပပှၤကလုာ်ပသုးမုၢ်သံၣ်ဘိသ့ၣ်တဖၣ်လၢထီၣ်န့ၢ်န့ၣ် ဒုၣ်ဒါအတၢ်လီၢ်တၢ်ကျဲမ့ၢ်ဂ့ၤ, သုမ့ၢ်ထံၣ်တၢ်အီၣ်တၢ်အီမ့ၢ်ဂ့ၤ, သုမ့ၢ်ထံၣ်တၢ်ဘူးတၢ်လီလၢဘၣ်ဃးလၢအီၣ်အီလၢကသူလၢသးသမူ လ့တက့ၤတဘၣ်အီၣ်တဂ့ၤနီၤ, ဒုၣ်ဒါသ့ၣ်တဖၣ်အိၣ်ဒီးတၢ်ကူၣ်လၢနီၤ အဝဲသ့ၣ်တဖၣ်ကပာ်တ့ၢ်န့ၢ်ဝဲတၢ်အီၣ်တၢ်အီသ့ၣ်တဖၣ်ဒီဒူၣ်ဒီထၢကစိာ်ဝဲဒၣ် ဘၣ်ဆၣ်သနာ်က့တၢ်အီၣ်တၢ်အီလၢဒုၣ်ဒါမၤဝဲန့ၣ်နီၤ အိၣ်ဝဲဒၣ်ဒီးကသံၣ်ကသီနီၤ, ဒုၣ်ဒါသူဝဲဒီးကသံၣ်မူၤဘှီး မ့တမ့ၢ်ဘၣ်န့ၣ် ကသံၣ်လၢနီၤ ပှၤအီၣ်ဒီးကဲဝဲကသံၣ်ဘုၣ်သ့ၣ်တဖၣ်အါအါဂီၢ်ဂီၢ်လၢကမၤဟးဂီၤဝဲဒၣ်ပှၤကညီအဒူၣ်ဖိထၢဖိဒ်သိးဒီးနီၤ ကၠီၣ်တဲၣ်ဖီၣ်မ့ၢ်ချုးသ့ၣ် မ့ၢ်ဟဲလၢကၠီၣ်တဲၣ်ကျီၢ်သ့ၣ်ထီၣ်လၢကစၢ်အံၤန့ၣ် ဒ်သိးဒီးပှၤဆဲးကွၢ်ဝဲကပီၣ်ဝဲလၢအိၣ်ဒီးကသံၣ်ကသီသ့ၣ်တဖၣ်နီၤ ဒ်ဝဲဒ်န့ၣ် အဃိတၢ်န့ၣ် ယဟ့ၣ်ပလီၢ်ဘၣ်နီၤ သုးမုၢ်သံၣ်ဘိသ့ၣ်တဖၣ်ကိးနီၢ်ဂၤဒဲးန့ၣ်မး လ့ၤတက့ၢ်နီၤ အီၣ်နၢ်စိၤတဂ့ၤနီၤ ပဝဲဒၣ်ဘၣ်ဃးဒီးတၢ်ဖိတၢ်လံၤကျိချံဝၣ်သၣ်သ့ၣ်တဖၣ် တၢ်စုကဝဲၤသ့ၣ်တဖၣ်လၢမၤန့ၢ်န့ၣ်နီၤ သုကဆဲးကွၢ်အလီၤတံၢ်လီၤဆဲး သုတကဲထီၣ်တၢ်ဂ့ၢ်ကီလၢနီၤ အဝဲသ့ၣ်ပာ်ဃုာ်သူၣ်ဒီးနီၤ camera တဂ့ၤ မ့တမ့ၢ်တၢ်သွံၣ်တၢ်ကလုၢ်တဂ့ၤ မ့တမ့ၢ်ဘၣ်ဒီး အဝဲသ့ၣ်ဃုဝဲသုအိၣ်သုလဲၤသုက့ၤအလီၢ်တပူၤဂ့ၤတပူၤဂ့ၤန့ၣ် သုတသ့ၣ်ညါတဂ့ၤန့ၣ်နီၤ သုအဝဲသ့ၣ်တသ့ၣ်ညါတဂ့ၤန့ၣ်နီၤ ဝံသးစူၤ ဘၣ်ဃးလၢတၢ်စုကဝဲၤစ့ၢ်ကီးန့ၣ်နီၤ ကဘၣ်အိၣ်စ့ၢ်ကီးဒီးပှၤ control ပှၤဆဲးကွၢ်တၢ်လီၤတံၢ်လီၤဆဲးနီၤ အဃိန့ၣ်တၢ်တခါလၢမ့ၢ်စ့ၢ်ကီးတၢ်ဂ့ၢ်ကီဖးဒိၣ်တခါ မ့ၢ်စ့ၢ်ကီးတၢ်တခါလၢပဘၣ်ဟ့ၣ်ပလီၢ်လိာ်သးန့ၣ်လီၤ. ဝံၤဒီးပထံၣ်ဘၣ်လၢနီၤ ခဲခဲန့ၣ် ပှၤပျၢ်လီၤဝဲဒၣ်သုးက့လွံၢ်န့ၣ်နီၤ မီၤဆ့သူၣ်အပှၤပျၢ်လီၤဝဲဒၣ်နီၤ တၢ်မဲာ်ချံအဂၤ 30 နီၤ ဖဲသုးက့လွံၢ်န့ၣ် အဃိန့ၣ် ဝံသးစူၤနီၤ သုးက့လွံၢ်ပှၤမ့ၢ်နၢ်ဟူတၢ်ကစီၣ်အခါန့ၣ် ဝံသးစူၤဆှၢလီၤန့ၢ်သးနီၤ ပျၢ်လီၤဝဲဒၣ်အဂၤ 30 နီၤ လၢသုးက့လွံၢ်အပူၤနီၤ အဝဲန့ၣ်နီၤ မီၤဆ့သူၣ်နီၤ ပျၢ်လီၤဝဲဒၣ်ထီလါယ့နီၤ အဃိတၢ်န့ၣ်ဒီး ပကပလီၢ်သူၣ်ပလီၢ်သးမး ပှၤဟ့ၣ်ဒီးယတၢ်ကစီၣ်တခါအံၤန့ၣ်နီၤ ဖဲမဟါတဟါန့ၣ်လံ သနာ်က့န့ၣ် ယသးပ့ၤနီၣ်ယသးလၢယကတဲဘၣ်နီၤ ယသးပ့ၤနီၣ်ယသးဒီး အဝဲယဟ့ၣ်တၢ်ကစီၣ်န့ၣ် အကဲဝဲအတီၤ အါကဲဝဲယသးပ့ၤနီၣ်တဲတၢ်ဂ့ၢ်တခါအံၤ အဃိတၢ်န့ၣ် သုးက့လွံၢ်န့ၣ် ကဘၣ်ပလီၢ်အသးလၢနီၤ ထီလါယ့ပှၤလၢအလဲၤနုာ်လီၤ ခွံလၢလၢ်တၢ်န့ၣ် မတၤမတၤကၠီၤသူကၠီၤဝၤ ပတသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် တၢ်ကိးမံၤဒဲးန့ၣ် ပဘၣ်ပလီၢ်သးလၢအခဲန့ၣ် ပှၤလၢအဟဲထီလါယ့ဒီးသ့ၣ်တဖၣ် ပှၤလၢအဟဲဃုသ့ၣ်ညါပတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ပဘၣ်ပလီၢ်သးလၢပပှၤကလုာ်ပပှၤကညီလီၤနီၤ. လၢပှၤစံၣ်မှံဟးဖျိးအဂီၢ်နီၤ တဲဝဲသ့ၣ်လၢဖီၣ်ဝဲသ့ၣ်မ့ၢ်နံၣ်န့ၣ်နီၤ ကကိးဝဲသ့ၣ်ကမၤဝဲသ့ၣ်ယံာ်ယံာ်စ့ၢ်စ့ၢ်လီၤ ခဲန့ၣ် ခီဖျိလၢအဝဲသ့ၣ်အိၣ်ဒီးတၢ်တီၢ်လၢနီၤ အဝဲသ့ၣ်တဖၣ်ကမၤပျီပှၤကညီ ဝံၤဒီးပထံၣ်ဘၣ်လၢနီၤ သုးက့လွံၢ်န့ၣ်နီၤ ကၠီၣ်တဲၣ်ဒီးပယီၤသုးဒီးပဒိၣ်နီၤ အဝဲသ့ၣ်ဘှီဒီးဝဲကျဲန့ၣ်နီၤ လိၣ်ဘၣ်ဝဲဒၣ်ပှၤကညီနီၤ ပှၤကညီအက့ၢ်အဂီၤအဃိတၢ်န့ၣ် အဝဲသ့ၣ်မၤသံဝဲယံာ်ယံာ်စ့ၢ်စ့ၢ်လီၤ တၢ်ဂ့ၢ်တခါအံၤစ့ၢ်ကီးန့ၣ် ကြၢးလၢပပာ်သူၣ်ပာ်သးနီၤ လၢအဝဲသ့ၣ်ဘှီဒီးကျဲမ့ၢ်ဂ့ၤ ဘှီဒီးတိၤမ့ၢ်ဂ့ၤန့ၣ်နီၤ တၢ်တခါဝဲန့ၣ်နီၤ မ့ၢ်ဝဲဒၣ်တၢ်အနီၢ်ကီၢ်လီၤ. အဃိန့ၣ် ပကဘၣ်ပလီၢ်ပသး ဒီးလၢပသုးမုၢ်သံၣ်ဘိပပှၤကလုာ်ပပှၤကညီအတၢ်စံၣ်မှံဟးဖျိးဒီးဘၣ်တူၢ်ဘၣ်ခီၣ်ဘၣ်ဆါအသးသ့ၣ်တဖၣ်န့ၣ်နီၤ ပကသ့ၣ်နီၣ်လၢတၢ်ထုကဖၣ်နီၤ ဒီးတကးဒံးဘၣ်န့ၣ် လၢသုးက့သၢပှၤဘၣ်ကီဘၣ်ခဲမ့ၢ်ဂ့ၤ သုးက့တၢမ့ၢ်ဂ့ၤ သုးက့ဃုမ့ၢ်ဂ့ၤ သုးက့ဃုန့ၣ် ပလိၣ်ဘၣ်ပဝဲဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ အတၢ်ဆီၣ်ထွဲမၤစၢၤ ဒီးသုးက့လွံၢ်န့ၣ် ခဲခဲဒုၣ်ဒါန့ၣ် ဆူၣ်ဒီးဆူၣ်ဒီးဒုၣ်ဒါန့ၣ် လဲၤအါထီၣ်အါထီၣ်လီၤ. နာ်က့ဒုၣ်ဒါန့ၣ် လဲၤဖဲလဲၣ် လဲၤတုၤန့ၣ် အဝဲသ့ၣ်န့ၣ် ကလီၤမၢ်ဝဲဒၣ်လၢတၢ်ဖးဖီလီၤ. အဃိန့ၣ် တၢ်လၢဒုၣ်ဒါန့ၣ် အသ့တၢ်ဃိသူၣ်န့ၣ် ပှၤဃုအီၤတဘၣ်ဘၣ်. ဘၣ်ဆၣ်သနာ်က့န့ၣ် ဒုၣ်ဒါန့ၣ် ခူၣ်လီၤဘၣ်စၢၤဝဲဒၣ်အပူၤနီၤ ခူၣ်လီၤဘၣ်စၢၤဝဲဒၣ်အပူၤလၢဟီၣ်ခိၣ်လၢာ်န့ၣ်လီၤ. အဝဲသ့ၣ်တဖၣ်န့ၣ် ဘှီဒီးဘၣ်စၢၤဝဲအဝံနီၤ အဝံလၢအဝဲသ့ၣ်အိၣ်ဃိသူၣ်ဝဲဒၣ်လၢဟီၣ်ခိၣ်လၢာ် ဘီဃီလၢဟဲထီၣ် ဘီဃီလၢဟဲထီၣ်လီၤနီၤ. အဝဲသ့ၣ်သူဝဲဒ်သိးဒီး Germany သူဝဲဒၣ်လၢညါခါ ကၠိလၢညါခါတၢ်ပူၤန့ၣ်နီၤ အဝဲဘၣ်မနုၤလဲၣ် မၤဝဲသ့ၣ်ဒ်သိးဒီး ပှၤဃုအီၤသုတဘၣ်တဂ့ၤ အဃိန့ၣ် ပလီၢ်သုသးနီၤ ပလီၢ်သုသးလၢနီၤ သုးက့လွံၢ်န့ၣ်နီၤ ဒုၣ်ဒါလဲၤထီၣ်အါလီၤမၢ်လၢတၢ်မနုၤအဂ့ၢ်လဲၣ်န့ၣ်နီၤ ဝံၤတတဲဒီးဘီဃီလၢပုၢ်ဒီးဘီဃီလၢပုၢ်ဒီးဘီဃီလၢပှၤထံၣ်တပုၢ်ဒီးဆူန့ၣ်ဆူန့ၣ်နီၤ အဝဲသ့ၣ်တဖၣ်န့ၣ်နီၤ သူဝဲဒၣ်လၢနီၤ ကျဲလၢတၢ်ဃ့ၢ်ဃိသူၣ်ဝဲဒၣ်လၢတၢ်လဲၤဒီးတၢ်အိၣ်ဝဲဒၣ်လၢတၢ်ပူၤန့ၣ်နီၤ တၢ်တခါန့ၣ်နီၤ ယဒုးသ့ၣ်ညါဘၣ်သုလံနီၤ အရ့ဒိၣ်နီၤ အရ့ဒိၣ်ပလီၢ်သးနီၤ အဃိတၢ်န့ၣ်ဒီးသုထံၣ်ဒုၣ်ဒါနီၤ ဖဲအဝဲသ့ၣ်ဟးဒီးဘူးဟးထီၣ်ဃုအီၤအတၢ်အီၣ် ဖဲအတၢ်အီၣ်လၢအဆၢကတီၢ်န့ၣ်လီၤ ပကဘၣ်ခးလီၤဖဲအဆၢကတီၢ်န့ၣ်လီၤ. အခဲအံၤန့ၣ်လၢအဝဲသ့ၣ်အနီၣ်ဂံၢ်နီၣ်ဒွးဖဲဒၣ်လါထီၣ် မဟါကုၤ မဟါတဟါကုၤလၢအဝဲသ့ၣ်ဟဲထီၣ်ကဒါက့ၤမီထိၣ်အခိၣ် 10 အဂၤ 100 ဘျဲၣ်န့ၣ် အနာ်က့လဲၤထီၣ်တုၤလၢကျဲဒီးပှၤတထံၣ်ကလၢၤဘၣ်မး လဲၤထီၣ်တုၤတကီၢ်ဒီး အဝဲသ့ၣ်လီၤမၢ်လၢတၢ်ဖးဖီလီၤအဃိန့ၣ် အန့ၣ်ပာ်သူၣ်ပာ်သးနီၤ ဟးနါစိၤတဂ့ၤ ဒူဖိသဝီဖိသ့ၣ်တဖၣ်န့ၣ် ဝံသးစူၤနီၤ သုကအိၣ်လၢတၢ်ပလီၢ်ပဒုသုသး ဝံၤဒီးလ့ၤတက့ၤမီထိၣ်မီလံၣ်သ့ၣ်တဖၣ်န့ၣ် ဂီၤခီအဆၢကတီၢ်မ့ၢ်ဂ့ၤ ဟါခီလၢအဆၢကတီၢ်မ့ၢ်ဂ့ၤန့ၣ်နီၤ ဟးနါစိၤတဂ့ၤဒီး သုတဘၣ်တီၣ်ဒုၣ်ဒါတဂ့ၤနီၤ သုမ့ၢ်တီၣ်ဒုၣ်ဒါဒုး အဝဲန့ၣ်ဟီဒုးနီၤ ပဟ့ၣ်ပလီၢ်လံနီၤ အဝဲ ပတၢ်ခွဲးတၢ်ယာ်အိၣ်လၢပက ခးဒုၣ်ဒါလီၤအဃိတၢ်န့ၣ်ဒီး သုမ့ၢ်ပာ်ဃုာ်ဖဲဒုၣ်ဒါအကျါန့ၣ် ပသ့ၣ်ညါလၢသုမၤတံၤမၤသကိးဒီးဒုၣ်ဒါလီၤအဃိတၢ်န့ၣ် သုဘၣ်ဒ့ၣ်ဘၣ်ကမၣ်ပှၤဖီၣ်တၢ်စုကဝဲၤဖိတသ့ဘၣ်နီၤ. ဝံၤဒီးယဃ့ကညးလၢနီၤ ဘၣ်ဃးလၢနီၤ ပှၤဟးထီၣ်ဟးလီၤဒီးမီထိမီလံၣ်သ့ၣ်တဖၣ်န့ၣ်နီၤ လ့တက့ၤဘၣ်ဃးဒီးတၢ်စုကဝဲၤလၢနီၤ ပာ်ဃုာ်ဒုၣ်ဒါန့ၣ်နီၤ တၢ်တခါဝဲန့ၣ်နီၤ ယအဲၣ်ဒိးဒုးသ့ၣ်နီၣ်ထီၣ်လၢပမ့ၢ်ကညီ ပဘၣ်မၤကညီတၢ်မၤ ပမ့ၢ်ပပှၤကလုာ်ကညီ ပမ့ၢ်ပှၤတၢ်ပၢဆှၢဖိ ပကဘၣ်မၤတၢ်လၢတၢ်ပၢဆှၢပပှၤကလုာ် တၢ်ကဟုကယာ်ပပှၤကလုာ်လၢနီၤ တၢ်မ့ၢ်တၢ်တီန့ၣ်လီၤနီၤ. အတနံၤညါဝဲအံၤန့ၣ် လၢယပာ်ဖျါလီၤဝဲန့ၣ် ခီဖျိလၢနီၤ အဝဲသုးက့လွံၢ်န့ၣ် ဒုၣ်ဒါဟူးဂဲၤဝဲဒၣ်အါထီၣ် ဒုၣ်ဒါဟဲနုာ်လီၤဝဲအါထီၣ် ဒီးပထံၣ်ဘၣ်လၢထံမဲာ်ဘီသဝီစ့ၢ်ကီးန့ၣ်နီၤ ဒုၣ်ဒါအိၣ်ဝဲအါမးအဃိတၢ်န့ၣ် ဒုၣ်ဒါန့ၣ်နီၤ ကဝၤကဝီၤပှၤ တၢ်ကပာ်ပှၤဒ်သိးဒီးနီၤ ဝၤကဝီၤလီၤတဖျၢၣ်လီၤအဃိတၢ်န့ၣ် ပဝဲစ့ၢ်ကီးန့ၣ်နီၤ ဒ်သိးဒုၣ်ဒါအတၢ်ကူၣ်ဒီးဒုၣ်ဒါအတၢ်မၤလီၤမၢ်ဝဲဒၣ်သုးက့လွံၢ်မ့ၢ်ဂ့ၤ, ဒီးပဝဲပပှၤကညီကလုာ်သုတကဲထီၣ်လိၣ်ထီၣ်တဂ့ၤန့ၣ်နီၤ အိၣ်ဝဲဒၣ်လၢပဝဲကိးဒံကိးနီၢ်ဂၤဒဲး တၢ်သုးပီၣ်တုၤပီၣ်လိာ်သး တၢ်ဖံးတၢ်မၤတမံၤဂ့ၤတမံၤဂ့ၤန့ၣ်နီၤ သုဘၣ်ဒိလီၤတၢ်ဂီၤတဂ့ၤ, သုထီၣ်တၢ်မဲာ်ညါအဆၢကတီၢ်န့ၣ် သုတဘၣ်ဒိလီၤ live တဂ့ၤနီၤ, တုၤလၢတၢ်ဖံးတၢ်မၤဝံၤအဆၢကတီၢ်ဝံၤကဲကၠီဒံကၠီဒီမး သုမ့ၢ်ဘၣ်ဆှၢဒီးတၢ်ဂီၤတၢ်ဖီၣ်တသ့ၣ်တဖၣ်သုဆှၢဒီးနီၤ ဒ်သိးဒီးသုထီၣ်တၢ်မဲာ်ညါအဆၢကတီၢ်သုဒိလီၤ live, သုအိၣ်ဖဲန့ၣ်သုဒိလီၤ live န့ၣ်နီၤ တၢ်ဘံၣ်တၢ်ဘၢလၢသုဂီၢ်တနံၣ်ဘၣ်ဒီး ကဲထီၣ်က့ၤတၢ်လီၤပျံၤလီၤဖုးလၢသုဝဲ သုဖီၣ်တၢ်စုကဝဲၤစ့ၢ်ကီးလီၤ. ဒုၣ်ဒါသ့ၣ်တဖၣ်မ့ၢ်သ့ၣ်ညါဝဲလၢသုအိၣ်ဃိသူၣ်ဒ်လဲၣ် သုလဲၤနုာ်ဃိသူၣ်ဖဲလဲၣ်တီၤလဲၣ် ဒုၣ်ဒါသ့ၣ်တဖၣ်န့ၣ်သ့ၣ်ညါဝဲန့ၣ်နီၤ ခးလီၤနၢ်စိၤဝဲဒၣ်ကျိဖးဒိၣ်ဖဲဖဲန့ၣ် တၢ်လီၢ်ဖဲန့ၣ်ဖဲန့ၣ်ဖဲန့ၣ်နီၤ အဃိတၢ်န့ၣ် ဒုၣ်ဒါန့ၣ်အခီနီၣ်ဂ့ၤမးနီၤ ဒ်သိးဒီးသဝီဖိဃ့ၢ်ဃိသူၣ်ဒၣ်လဲာ်နီၤ မ့ၢ်ဃ့ၢ်နုာ်ဃိသူၣ်ဖဲလဲၣ်ဖဲလဲၣ် တၢ်တခါန့ၣ်တကြၢးလၢပပာ်ဖျါလီၤဘၣ်မ့ၢ် အဝဲပထံၣ်လၢပှၤပာ်ဖျါလီၤဒီးကဲက့ၤဝဲလၢ တၢ်ဘံၣ်တၢ်ဘၢလၢတၢ်ဃ့ၢ် ဒီးတၢ်အိၣ်ကဒုလၢသဝီဖိအဂီၢ်န့ၣ်တအိၣ်ဘၣ်အဃိသတးန့ၣ်ဒီး လ့တက့ၢ်နီၤ ဘၣ်ဃးလၢနီၤ တၢ်ပာ်လီၤတၢ်ဂီၤတၢ်ဖီၣ်လၢတၢ်ဃ့ၢ်သဒၢအလီၢ်န့ၣ် ပာ်လီၤဒံးတဂ့ၤ, ဝံၤဒီးတၢ်စံၣ်အဆၢကတီၢ်န့ၣ်နီၤ တဘၣ်ဒိလီၤ live တဂ့ၤနီၤ သုမ့ၢ်ဒိပာ်လၢ video ဒီး မ်သုကပာ်ဘၣ်စၢၤလၢသု phone ပူၤ သုတမ့ၢ်ပာ်လီၤဒီး လၢတၢ်ကစီၣ်ပူၤဒီးတၢ်ထံၣ်န့ၢ်အီၤတဂ့ၤနီၤ တၢ်မ့ၢ်ထံၣ်န့ၢ်အီၤန့ၣ်နီၤ လ့တက့ၢ်နီၤ ပပှၤကလုာ်န့ၣ် အတၢ်ပူၤတၢ်ဖျဲးတန့ၢ်ဘၣ် ပထံၣ်ဘၣ်လီၤ ခဲခဲန့ၣ် ဖိဒံဖိသၣ် ကူက့သးပှၢ်နီၤ ဘၣ်ဒိဘၣ်ထံးဝဲအါအါဂီၢ်ဂီၢ်န့ၣ် လၢတၢ်ဂ့ၢ်မနုၤလဲၣ် ပကြၢးသံကွၢ်လီၤက့ၤပသးမး နီၣ်ဂံၢ်တထံၣ်န့ၣ် ခီဖျိလၢနီၤ ဃ့ၢ်အဆၢကတီၢ်ပှၤဒိလီၤ live နီၤ ဒီး တၢ်ဒုးတဝံၤဒံးဘၣ်ဒီး ပှၤပာ်လီၤလၢတၢ်ကစီၣ်ပူၤ သုးမုၢ်သံၣ်ဘိသ့ၣ်တဖၣ်ဆီလီၤအသးဖဲလဲၣ်န့ၣ် ပှၤထံၣ်ဘၣ်စၢၤဝဲဝးဝးအဃိန့ၣ် ပပှၤကလုာ်န့ၣ် ဘၣ်ဒိအါဝဲလၢတၢ်ဂ့ၢ်ဝဲန့ၣ် လၢတၢ်ဂီၤတၢ်ဖီၣ် ခရံာ် video မ့ၢ်ဂ့ၤ live မ့ၢ်ဂ့ၤနီၤ ပာ်လီၤအသးအဃိတၢ်န့ၣ်ဒီးနီၤ တၢ်ဘံၣ်တၢ်ဘၢတန့ၢ်နီတကဲးကဲးလၢၤဘၣ်နီၤ sorry နီၤ အဃိဒၣ်န့ၣ် လၢတၢ်ဃ့ကညးဒီးတၢ်ပာ်ကဲအဖီခိၣ်န့ၣ်နီၤ တၢ်မၤထီဒီးမ့ၢ်ဂ့ၤန့ၣ်နီၤ တလိၣ်ပာ်ဖျါလီၤဘၣ် ဒီးတလိၣ်ဒိလီၤလံၤတဂ့ၤနီၤ အဝဲဒ်သိးဒီး တၢ်ဒုးဝံၤအလီၢ်ခံ မ့မ့ၢ်ခံသီသၢသီမး အဝဲတၢ်ဂီၤတၢ်ဖီၣ်မ့ၢ်အဲၣ်ဒိးပာ်ဖျါလီၤ ပာ်ဖျါလီၤ သနာ်က့ဒ်သိးပာ်ဖျါလီၤလၢတၢ်ကဲထီၣ်အသးဖဲန့ၣ် ဒုၣ်ဒါဟဲထီၣ်ဖဲန့ၣ်ဖဲန့ၣ် အန့ၣ်ကြၢးလၢပပာ်ဖျါလီၤမး ကြၢးလၢပပာ်ဖျါလီၤ ဒ်သိးပသုးမုၢ်သံၣ်ဘိသ့ၣ်တဖၣ်ကသ့ၣ်ညါထွဲဝဲနီၤ အဝဲန့ၣ်ကြၢးလၢပပာ်ဖျါလီၤ ပတဲဖျါလီၤနီၤ မ့မ့ၢ်လၢတၢ်ဂီၤတၢ်ဖီၣ်ညီ လၢပသုးမုၢ်သံၣ်ဘိအိၣ်ဖဲဖဲန့ၣ်ဖဲဖဲန့ၣ်န့ၣ် အန့ၣ်တကြၢးပပာ်ဖျါလီၤဘၣ်မး တလိၣ်ပဒုးသ့ၣ်ညါဒုၣ်ဒါဘၣ်မး အမ့ၢ်ဝဲဒၣ်ယတၢ်ဒုးသ့ၣ်ညါဒီးမ့ၢ်ဝဲဒၣ်ယတၢ်ဟ့ၣ်ပလီၢ်လီၤ ဒီးခဲအံၤန့ၣ်ပလိၣ်ဘၣ်ဝဲဒၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ထိၣ်ဃူထိၣ်ဖိးဒီးအသးကိးဒံကိးနီၢ်ဂၤဒဲး လၢတၢ်ထီၣ်ဆီၣ်ထွဲမၤစၢၤပပှၤကလုာ် လၢပပှၤကလုာ်လိၣ်ဘၣ်တၢ်အီၣ်တၢ်အီမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤ ကျိချံဝၣ်သၣ်မ့ၢ်ဂ့ၤနီၤ ပပှၤကလုာ်သ့ၣ်တဖၣ်လိၣ်ဘၣ်အရ့ဒိၣ်ဒိၣ်ကတၢၢ်လၢအတၢ်အိၣ်မူအပူၤလီၤနီၤ ပဝဲစ့ၢ်ကီးလၢပအိၣ်လၢထံချၢကီၢ်ချၢန့ၣ် ဖဲပမၤသ့အလီၢ်နီၤ အိၣ်တဘၣ်ဂ့ၤခံဘၣ်ဂ့ၤ ဒ်မုၢ်သုးက့လွံၢ်တဲထီဘိလီၤ ပကယူၢ်ဒီးပစုအတၢ်မၤစၢၤလၢပပှၤကလုာ်ပပှၤစံမှံဟးဖျိးဆၢကတီၢ်နၣ်ရံၣ်ခဲအံၤန့ၣ်နီၤ ဒ်သိးဒီးနီၤ ပကမ့ၢ်ပှၤတကလုာ်လၢပုၢ်မံၤလီၤဃံၤ ဝဲၤဝံစံထၢၣ် ဝဲၢ်မံၤလီၤဃံၤ ပုၢ်ဝံစံထၢၣ်န့ၣ်နီၤ ပကမ့ၢ်တၢ်တမံၤဃီ ဒီးပကမၤန့ၢ်သကိးက့ၤပပှၤကလုာ်တၢ်သဘျ့တၢ်ထူၣ်ဖျဲးဒီးလၢပယီၤသုးအတၢ်မၤအၢမၤသီန့ၣ်နီၤ အဝဲန့ၣ်ပကသ့ၣ်နီၣ်ထီၣ်အဝဲသ့ၣ်လၢတၢ်ထုကဖၣ်နီၢ်နီၢ် ဒီးပကမၤစၢၤအဝဲသ့ၣ်လၢကျဲကိးမံၤဒဲးလၢပမၤသ့န့ၣ်နီၤ ပကဟဲက့ၤပာ်ဖှိၣ်ဝၣ်ဖှိၣ်ဒီးပသးဒီးပကမၤတံၤမၤသကိးနီၤ လၢတၢ်အဲၣ်တၢ်ကွံတၢ်ဃူတၢ်ဖိးတက့ၢ်နီၤ ပှၤတနီၤနီၤလၢအကထံၣ်အၢထံၣ်သီ တၢ်လၢနတၢ်ဖံးတၢ်မၤလၢအဆီၣ်ထွဲမၤစၢၤအပှၤကလုာ်ကထံၣ်ဒၣ်ဝဲ ပှၤတနီၤနီၤကထံၣ်ဒ်မုၢ်သုးက့လွံၢ်လၢ ဒ်မုၢ်သုးက့လွံၢ်တဲတမျိုးမၤတမျိုး လ့တက့ၢ် ယတမ့ၢ်ပှၤတကလုာ်ဒ်န့ၣ်ဘၣ်မး ယမ့ၢ်ပှၤတကလုာ်လၢတဲဒ်န့ၣ်မၤဒ်န့ၣ်လီၤမး ယတၢ်ဆီၣ်ထွဲမၤစၢၤယပှၤကလုာ်န့ၣ်နီၤ ဖဲယမၤသ့အလီၢ်န့ၣ်ယမၤလီၤ ပှၤလၢအတဲတၢ်ကတိၤသ့ၣ်တဖၣ်ဝဲန့ၣ်နီၤ မ့ၢ်ပှၤသ့ၣ်တဖၣ်လၢနီၤ အတဘျုးဒၣ်အပှၤကလုာ်ဘၣ် မၤတၢ်တတီတလိၤလၢအပှၤကလုာ်ဝဲအဃိန့ၣ် အကတိၤဝဲသ့ဒ်န့ၣ်လီၤနီၤ ယသ့ၣ်ညါဘၣ်ဆၣ်သနာ်က့ ယတယုာ်ဒီးကိးဒီးအမံၤဘၣ် ဘၣ်ဆၣ်သနာ်က့ မညီဒ်သိးယဲ ယတၢ်ဝံသးစူၤမ့ၢ်အိၣ်န့ၣ်နီၤ ယဝံသးစူၤဒီးလီၤ ယတၢ်ဝံသးစူၤမ့ၢ်တအိၣ်ဘၣ်န့ၣ်နီၤ တၢ်သ့ၣ်တဖၣ်လၢမၤဘၣ်ဝဲဒၣ် အပှၤကလုာ်မၤလံၣ်မၤလီမၤကဘျံးကဘျၣ်ဒ်လဲၣ်န့ၣ် ယကတဲဖျါနီၤ သနာ်က့န့ၣ် ယဲယမ့ၢ်ပှၤတဂၤလၢယမၤတၢ်တတီလိၤလိၤ ယအီၣ်တတီလိၤလိၤ ယမ့ၢ်ဘၣ်ထုးဒီးလၢယတိၤထၢၣ်ပူၤဒၣ်လဲာ်န့ၣ် ယကထုးဒီး ယမ့ၢ်ဘၣ်ထုးဒီးလၢယထံဖိကီၢ်ဖိတၢ်ဆီၣ်ထွဲမၤစၢၤအစ့န့ၣ် လ့တက့ၢ် ယတထုးဒီးဘၣ် အဝဲန့ၣ် ယအၢၣ်လီၤယသးနီၤ ယအၢၣ်လီၤယသးဒူဒူ ဒီးယဆိၣ်လီၤယသးဘူးနီၤ ဘၣ်ဃးလၢနီၤ တၢ်ဆီၣ်ထွဲမၤစၢၤန့ၣ်နီၤ ဆၢသးထဲန့ၣ် ကဘၣ်လဲၤတုၤထဲန့ၣ်နီၤ လ့တက့ၢ်နီၤ ကဟးဒီးဝဲဒၣ်လၢအဖးဖီ အဘျ့ၣ်အစ့ၢ်နီၤ တအိၣ်ဝဲဘၣ် ယကထုးဒီးသူကဒါက့ၤလၢသိချူသိကျါန့ၣ်တအိၣ်ဘၣ်. သနာ်က့မ့မ့ၢ်ပှၤလၢအဆီၣ်ထွဲမၤစၢၤအပှၤကလုာ်လၢယိၤကီၢ်ဒုးနီၤ လၢအဝဲသ့ၣ်ဒုး တအိၣ်ဘၣ်ဒုး အဝဲသ့ၣ်ကဘၣ်ထုးဒီးဝဲလၢသိကျါ လၢမီထိၣ်သိမ့ၢ်ဂ့ၤ တၢ်လဲၤတၢ်က့ၤ အဝဲသ့ၣ်ကဘၣ်ထုးဒီးဝဲနီၤ. ဘၣ်မနုၤလၢအဝဲသ့ၣ်အိၣ်လၢယိၤကီၢ်န့ၣ် အဝဲသ့ၣ်အကဃုသိကျါသ့ၣ် လၢတၢ်လဲၤတၢ်က့ၤအသိအချါန့ၣ်တအိၣ်ဘၣ်နီၤ. မ့မ့ၢ်ပဝဲပအိၣ်လၢဟီန့ၣ်မး ကဲဝဲလၢ ပထုးဒီးပဝဲန့ၣ်မး လီၤတဲာ်လၢ ပတဆံးတက့ၢ်ဒီးကစၢ်ယွၤလုၢ်အီၣ်လုၢ်အီပှၤလၢလၢပှဲၤပှဲၤန့ၣ်လီၤမး. မ့မ့ၢ်လၢပှၤတနီၤနီၤလၢ ထုးဒီးသိလံ ဘၣ်ဆၣ်သနာ်က့ကွဲးပိာ်ကွဲးစးဒီးစရီသ့ၣ်တဖၣ်န့ၣ် ဒီးကွဲးပိာ်ကွဲးစးဒီးသ့ၣ်တဖၣ်န့ၣ် သနာ်က့န့ၣ် ပှၤသ့ၣ်တဖၣ်န့ၣ်နီၤ မ့ၢ်ပှၤသ့ၣ်တဖၣ်လၢနီၤ ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်လၢတၢ်ဘျုးသဲစးဒ်လဲၣ်နီၤ. ဘၣ်မနုၤလဲၣ် ယနၢ်ဟူဘၣ်လၢပှၤတဲယၤအိၣ်နီၤ ပှၤတဲယၤအိၣ်တဂၤလၢနီၤ ဒ်မ့ၢ်သုးက့လွံၢ်န့ၣ် တဲတမျိုးမၤတမျိုး တဒ်သိးဒီးအတၢ်တဲဘၣ်. ဘၣ်ဆၣ်သနာ်က့ ယအဲၣ်ဒိးလၢပှၤတဂၤန့ၣ် က့ၤသံကွၢ်လီၤကဒါက့ၤအသးမး တၢ်ကတိၤလၢအတဲဝဲန့ၣ်နီၤ အတဲလၢအနီၢ်ကစၢ်မး အတဲယၤလဲၣ်န့ၣ်နီၤ အဝဲန့ၣ်ဆိကမိၣ်နီၤ ဒ်မ့ၢ်သုးက့လွံၢ်န့ၣ် တအီၣ်ကဘျံးကဘျၣ် ထံဖိကီၢ်ဖိအစ့ဘၣ် တအီၣ်ကဘျံးကဘျၣ်သဝီဖိသ့ၣ်အတၢ်ဆီၣ်ထွဲမၤစၢၤဘၣ် မၤလိၤလိၤ ဟ့ၣ်လိၤလိၤလီၤနီၤ. အဃိတၢ်န့ၣ်ဒီး မ့ၢ်အတၢ်ဒုးသ့ၣ်ညါလၢနီၤ ပမၤတံၤမၤသကိးန့ၣ်နီၤ တလိၣ်ပတဲအၢတဲသီလိာ်သးဘၣ်နီၤ. ပမ့ၢ်တဲတစိၤန့ၣ် မ်ပကတဲတၢ်မ့ၢ်တၢ်တီ မ်ပကတဲထီၣ်လၢအဂ့ၤတခီဒ်နီၤ လၢပမၤဘၣ်. သုတမ့ၢ်နီၤ တၢ်ဟ့ၣ်လီၤသးတၢ်အ့ၣ်လိာ်ဆိးက့တဂ့ၤနီၤ. ပမ့မ့ၢ်ပှၤတကလုာ်လၢဃုထံၣ်တၢ်ကမၣ်ဒီး ဃုဟ့ၣ်လီၤသးတၢ်ဂ့ၢ်ဂီၢ်န့ၣ်နီၤ ကဲထီၣ်ဝဲဒၣ်တၢ်လီၤဖး ဒီးလ့ၤတက့ၤတဘၣ်ဟးဃုထုးလီၤဖးပြံပြါ ပပှၤကလုာ်အတၢ်လဲၤထီၣ်လဲၤထီဘၣ်. ပပှၤကလုာ်န့ၣ် မ့ၢ်မၤတၢ်လၢတၢ်ဃူတၢ်ဖိး မ့ၢ်ဆီၣ်လီၤသးမ့ၢ်လဲၤန့ၣ်နီၤ မ့ၢ်ဒၣ်တကလုာ်လၢနီၤ အကမၤန့ၢ်က့ၤတၢ်သဘျ့လၢအဆိအချ့လီၤ. မ့ၢ်အိၣ်ဒီးနီၤ တၢ်ဃုခွဲးခွါလိာ်သး တၢ်ဃုထံၣ်လိာ်သးတၢ်ကမၣ် ဒီးတၢ်ဃုဟ့ၣ်လိာ်သးတၢ်ကမၣ် ဒီးတၢ်ဟးဃုဆီၣ်သနံးလိာ်သး ဒီးတၢ်ဟးဃုခွဲးခွါလီၤန့ၢ်သးလၢတဂၤဒီးတဂၤအကဆိးန့ၣ်နီၤ တမ့ၢ်လၢပှၤစံးလီၤသးလၢ ပှၤဂဲၤဆၢထၢၣ်မၤလၢထံကီၢ်ဒီးပှၤကလုာ်ဘၣ်. မ့ၢ်ပှၤတကလုာ်လၢအဂဲၤဆၢထၢၣ်ဒီး ဒုးလီၤပှီၢ်ကီၢ်သူလ့ၤလီၤနီၤ ပှၤတကလုာ်ဝဲန့ၣ်. အဃိတၢ်န့ၣ် မ့မ့ၢ်ပှၤလၢအဂဲၤဆၢထၢၣ်ဒီးဟ့ၣ်လီၤသးလၢကီၢ်သူလ့ၤန့ၣ်နီၤ အမ့ၢ်နၢ်ဟူဘၣ်ဆၣ်သနာ်က့ ပှၤတဂၤန့ၣ်တဲဒ်န့ၣ်နီၤ ဒီးမ့မ့ၢ်နၢ်ဟူဘၣ်ဆၣ်သနာ်က့နီၤ တၢ်မနုၤမနုၤဂ့ၤန့ၣ် အဝဲသ့ၣ်န့ၣ်ကပာ်ဝဲလၢတၢ်ဘံၣ်တၢ်ဘၢလီၤ. ခီဖျိလၢမ့ၢ်တၢ်ဘံၣ်တၢ်ဘၢလၢအသုးမုၢ်သံၣ်ဘိအဂီၢ် အပှၤကလုာ်အဂီၢ်လီၤ. ဒီးမ့ၢ်သ့ၣ်ညါပှၤကလုာ်အိၣ်ဖဲန့ၣ်ဖဲန့ၣ် တလိၣ်လ့ၤတက့ၤတဘၣ်ကၠီညၣ်လီၤ. တလိၣ်ဘၣ်တဲဖျါလီၤဘၣ်. အဝဲန့ၣ် ပှၤဘၣ်ကီဘၣ်ခဲအိၣ်ဖဲအံၤ အိၣ်ဖဲတၢ်လီၢ်ဝဲအံၤန့ၣ် အသုမ့ၢ်တဲကယၤန့ၣ်မး အခဲဒုၣ်ဒါသ့ၣ်တဖၣ်န့ၣ် ဃုမၤဝဲလၢ ပှၤစံၣ်မှံဟးဖျိးအကျါ အဃိဒၣ်အဂ့ၢ်အခါန့ၣ် ပဘၣ်ပလီၢ်ပသးနီၤ. အဃိန့ၣ် ဝဲဒၣ် ပထံၣ်ဘၣ်လၢနီၤ တၢ်ဒုးတၢ်ယၤန့ၣ် အိၣ်ထီၣ်အါမးန့ၣ် ပထံၣ်ဘၣ်ဒ်လၢပပှၤကလုာ်ပပှၤကညီသ့ၣ်တဖၣ်လၢနီၤ အကဲန့ၣ်ပယီၤထီလၢယ့သ့ၣ်တဖၣ်န့ၣ် အိၣ် အဃိဒၣ်န့ၣ် ပှၤဆှၢန့ၢ်အတၢ်ဂီၤတၢ်ဖီၣ်န့ၣ် ယတပာ်လီၤဘၣ် နာ်က့ယဆှၢပလီၢ်လီၤန့ၢ်သး သနာ်က့န့ၣ် ယဲယထံၣ်လၢပှၤပာ်လီၤလၢတၢ်ကစီၣ်ပူၤလံ လၢပိာ်မုၣ်ဂၤပိာ်ခွါဂၤန့ၣ်နီၤ ယဲယဒိးန့ၢ်တၢ်ကစီၣ်လၢမဟါန့ၣ် ပမ့ၢ်ပျၢ်လီၤန့ၣ် ခီကသ့ၣ်ညါလီၤအသးနီၤ ကသ့ၣ်ညါလီၤအသးန့ၣ် လၢပှၤလၢ ပမၤတံၤမၤသကိးန့ၣ် ပဆှၢပဒုးသ့ၣ်ညါလီၤသး ပှၤတကရၢလၢအကဲပယီၤတၢ်မဲာ်ချံန့ၣ် ပကဘၣ်ဖီၣ်န့ၢ်ဒီး ပကဘၣ်စဲးသမီလီၤမး ပကဘၣ်စဲးသမီလၢ ဘၣ်မနုၤဃိလၢအဝဲသ့ၣ်အသးဘၣ်လီၤဒုၣ်ဒါတၢ်မၤလဲၣ် ဘၣ်မနုၤဃိလၢနီၤ အဝဲသ့ၣ် တသးကညီၤအပှၤကလုာ်စံၣ်မှံဟးဖျိးဘၣ် ပှၤတကရၢန့ၣ် ပကဘၣ်မ့ၢ်ကဲကုၢ်ကဒါက့ၤလၢနီၤ ကဲက့ၤပီးတၢ်လၢပဝဲဒၣ်သုးမုၢ်သံၣ်ဘိအဂီၢ်လီၤ. ခီဖျိလၢအဝဲသ့ၣ်တသ့ၣ်ညါဘၣ်တၢ်ကီတၢ်ခဲတၢ်စံၣ်မှံဟးဖျိးဘၣ်အဃိန့ၣ် လ့ၤတက့ၤနီၤ ပှၤမ့ၢ်ဖီၣ်န့ၢ်ဝဲဒၣ်နီၤ ပှၤကညီကဲဝဲဒၣ်ထီလၢယ့န့ၣ်နီၤ တလိၣ်ပမၤယံာ်ယံာ်စဲးစဲးဘၣ် မ့ၢ်ကဲပီးတၢ်နီၤ မ့ၢ်ကဲက့ၤပီးတၢ်န့ၣ် မ့ၢ်ကဲပီးတၢ် ခီဖျိလၢအဝဲသ့ၣ်ကဲန့ၢ်ပယီၤသုးအကုၢ်န့ၣ်နီၤ တထံၣ်က့ၤအပှၤကလုာ်ဘၣ်ကီဘၣ်ခဲဘၣ်အဃိတၢ်န့ၣ် အန့ၣ်မ့ၢ်ယတၢ်ဒုးသ့ၣ်ညါလီၤနီၤ. ကညီဒီးမ့ၢ်တမၤကညီအတၢ်ဘၣ် ပှၤလၢအမၤအီၤမုၢ်ကျိၤဝဲၤပှဲၤ မ့ၢ်တထံၣ်အပှၤကလုာ်အတၢ်တူၢ်ဘၣ် မ့ၢ်တထံၣ်အပှၤကလုာ်တၢ်နးတၢ်ဖှီၣ်ဘၣ်န့ၣ်နီၤ ပာ်ပနီၣ်ယၤ ကျဲးစၢးလၢအလီၢ်ဘၣ်ဘၣ်န့ၣ် အဝဲအပှၤကလုာ်အပှၤဘၣ်ကီဘၣ်ခဲသ့ၣ်တဖၣ် စံၣ်မှံဟးဖျိး ပယီၤသုးသ့ၣ်တဖၣ်ဟဲခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ဟဲထီၣ်ဒီးကဘီယူၤခးလီၤ အဝဲသ့ၣ်တဟံး ဘၣ်ဆၣ်သနာ်က့အဝဲသ့ၣ်ကွၢ်ကပၢၢ်ဝဲ နထံၣ်လီၤ ယိၤပှၤဘၣ်မူဘၣ်ဒါကၠီၣ်တဲၣ်တဂၤနီၤ လၢအဝဲဒၣ်ဟဲထီၣ်တဲဒၣ်န့ၣ် အမ့တမ့ၢ်ဒ်နီၤ ပပှၤကလုာ်ဘၣ် အဝဲဒၣ်ဂဲၤဆၢထၢၣ်အိၣ်ဃူဝဲဒၣ်နီၤ ဂဲၤဆၢထၢၣ်ဃုဝဲဒၣ်တၢ်မ့ၢ်တၢ်တီနီၤ တုၤဒၣ်လဲာ်လၢတၢ်ကစီၣ်တခါန့ၣ် ယတဲလီၤကဒါက့ၤလၢယိၤမး ယစံးဘျုးဘၣ်အိၣ်ဒိၣ်မးနီၤ ကြၢးပကွၢ်လိခိၣ်နၢ်သ့ၣ်တဖၣ်ဝဲန့ၣ်နီၤ အဝဲဒၣ်ထံဖိကီၢ်ဖိဘၣ်ဒိလဲၤအိၣ်ကိးဝဲနီၤ လဲၤဟ့ၣ်ဂံၢ်ဟ့ၣ်ဘါဝဲ ဒီးဂုာ်ကျဲးစၢးကျဲၤဝဲကျဲထီထီတဘိလၢနီၤ ပှၤလၢအမၤကမၣ်န့ၣ် ကအီၣ်ဖံးဝဲန့ၣ်လီၤ. ဝံၤတတဲဒီးနီၤ တုၤဒၣ်လဲာ်လၢပှၤကညီဖိလၢစံၣ်မှံဟးဖျိးဟဲအိၣ်ဝဲလၢအဝဲသ့ၣ်အကီၢ်န့ၣ် အဝဲဒၣ်ကလဲၤအိၣ်ကိးဝဲ အန့ၣ် ကြၢးပကွၢ်လိခိၣ်နၢ်သ့ၣ်တဖၣ်ဝဲန့ၣ်နီၤ ယအဲၣ်ဒိးလၢ ပဝဲကညီခိၣ်နၢ်သ့ၣ်တဖၣ်လၢစံးလီၤသးလၢနီၤ မၤလၢအပှၤကလုာ်အဂီၢ်န့ၣ် အဝဲသ့ၣ်ကဘၣ်မ့ၢ်ဝဲယၤန့ၣ်နီၤ အဃိတၢ်န့ၣ်နီၤ ယအဲၣ်ဒိးလၢအဝဲသ့ၣ်ကွၢ်လိ ခိၣ်နၢ်လၢအဂ့ၤ ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ ခိၣ်နၢ်လၢအဂဲၤဆၢထၢၣ်လၢအကွၢ်ထွဲအပှၤကလုာ်သ့ၣ်တဖၣ်န့ၣ် ယအဲၣ်ဒိးလၢခိၣ်နၢ်သ့ၣ်တဖၣ်န့ၣ် အီၣ်ကပီၤဒီးအမဲာ်သိၣ် ဒီးကွၢ်လိဝဲ ဒီးမၤဒိးဝဲနီၤ. သုတမၤဒိးပယီၤသုးမီၤစိရိၤအတၢ်အိၣ်မူတဂ့ၤ. ဒီးပထံၣ်ဘၣ်လၢနီၤ မီၤစံသူနီၤ ဟဲထီၣ်ဝဲဒၣ်လၢနီၤ ဘီကီး ဟဲထီၣ်လၢဘီကီးန့ၣ် ဟဲပာ်ဝဲဒၣ်ဒီးအီၣ်ဆၢဒိၣ်တဂၤန့ၣ် အဝဲန့ၣ်စ့ၢ်ကီးန့ၣ်နီၤ ပ ပှၤအီၣ်ဆဒၢတဂၤန့ၣ် မ့ၢ်ပှၤဒိၣ်ကျိၣ်ဒိၣ်စ့, မ့ၢ်ပှၤတဂၤလၢအအိၣ်ဒီးတၢ်ထူးတၢ်တီၤကျိၣ်အိၣ်စ့အိၣ်လီၤ. ဘၣ်ဆၣ်သနာ်က့န့ၣ်နီၤ ပှၤလၢအသ့ၣ်ညါဝဲလၢအိၣ်ဖဲလဲၣ်ဖဲလဲၣ်နီၤ, ပှၤလၢအတတီတၢ်ပှၤကလုာ်, ပှၤလၢအမၤပှၤကလုာ်အတၢ်မၤတသ့ဘၣ်ဒီးမၤဒုၣ်ဒါတၢ်မၤန့ၣ်နီၤ, ဆိကမိၣ်ဒီး ပကမၤဒ်လဲၣ်ဝဲန့ၣ်နီၤ. အဝဲန့ၣ်ခီဒ်န့ၣ် ထံထံဆးဆးပမၤအီၤသ့လီၤ. တမ့ၢ်လၢအပှၤဒိၣ်န့ၣ် အသးကဃၣ်ကဒါက့ၤလၢအအဲၣ်အပှၤကလုာ်ဘၣ်မး. အဃိန့ၣ် ဒ်မုၢ်သုးက့လွံၢ်တဲဒီးတဲအါ မ့ၢ်တဲတၢ်အါန့ၣ်ကထီဒီးမး. အဃိဒ်န့ၣ်ဒီး ဆူဝဲန့ၣ် တၢ်ကစီၣ်တခါအံၤ လၢယပှၤကလုာ်ယသုးမုၢ်သုးဘိအဂီၢ်လၢအဝဲသ့ၣ်ကအိၣ်ဒီးတၢ်ပလီၢ်ပဒု စံးမှံဟးဖျိးတဘျီညါအံၤန့ၣ်နီၤ ကပူၤဖျဲးအဂီၢ် ဒီးကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢ ထံဖိကီၢ်ဖိကိးဒံကိးနီၢ်ဂၤဒဲးနီၤ ပာ်သူၣ်ပာ်သးန့ၣ်တက့ၢ်နီၤ. ဒီးလၢအဒိၣ်ဒိၣ်အါအါလၢတၢ်သ့ၣ်နီၣ်လိာ်သးန့ၣ် တၢ်ထုကဖၣ်န့ၣ်မ့ၢ်ဝဲဒၣ် ဟဲဆဲးယၤပူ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 ၤဘၣ်, အဝဲ ပကသ့ၣ်နီၣ်လီၤပသးနီၤ. ဘၣ်မနုၤဃိလဲၣ် တၢ်ထုကဖၣ်န့ၣ်မ့ၢ်တၢ်ရ့ဒိၣ်ကတၢၢ်လီၤနီၤ. ဝဲဒၣ်တၢ်ဆီၣ်ထွဲမၤစၢၤနီၤ မ့ၢ်စ့ၢ်ကီးတၢ်တခါလၢနီၤ အဝဲဒၣ်ကဲဘျုးလၢပပှၤကလုာ်အဂီၢ်လီၤနီၤ. ပကဆီၣ်ထွဲမၤစၢၤပပှၤကလုာ်န့ၣ် နမ့ၢ်ဟဲဒၣ်ယတၢ်ဒုးသ့ၣ်ညါန့ၣ်လီၤနီၤ. ပာ်ဖှိၣ်ဝၤဖှိၣ်ဒီးသး ပာ်ဖှိၣ်ဝၤဖှိၣ်ဒီးသးလၢတၢ်သးတဖျၢၣ်ဃီလၢတၢ်မၤတံၤမၤသကိးန့ၣ်တက့ၢ်နီၤ. တၢ်ဘျုးနီၤ. နံၤလၢအဂ့ၤဒီးဟါလၢအဂ့ၤဒီးယွၤဆိၣ်ဂ့ၤဒီပုၢ်ဒီဝဲၢ်မိၢ်ပၢ်သရၣ်မါ သုမုၢ်တက့ၢ်.